ကဲ အိၣ်မုာ်ဆိးပၢၤဂီၤလၢအဂ့ၤ နံၤလၢအဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ်နီၤ. ကဲဝဲတနံၤညါဒုး ယမိၢ်န့ၣ် ဟဲဟးအိၣ်သကိးယၤတုၤမးနီၤ. အဃိန့ၣ် ယမိၢ်ဟဲဟးအိၣ်သကိးယၤတုၤဘျီဒုးန့ၣ် ယကလဲၤကွၢ်လၢအယဲတကရူၢ်အမိၢ်နီၤ. ယကွၢ်စးဝဲမ့ၢ်အကိးယမိၢ်လၢမိၢ်ဘူၣ်အတဘူၣ်ဧါန့ၣ် မ့ၢ်အကိးဝဲဘူၣ်တဘူၣ်န့ၣ် ယကလဲၤဒိပၠးသုတၢ်ဂီၤမူခဲမးနီၤ. အဃိန့ၣ်ဒုးအိၣ်ခိးကွၢ်ဘၣ်နီၤ. မ့ၢ်အကဟဲပိၢ်စါကလဲၣ်ဒ်ယတသ့ၣ်ညါဘၣ် နဲလၢအကိးလီၤအသးဒ် ယတနၢ်ဟူဒံးဘၣ်မး. မ့မ့ၢ်လၢယမိၢ်ဒုးကိးလၢဖိမုၣ်ဆံးဒံးမးနီၤ. မ့မ့ၢ်အဝဲဟီဒုးမ့ၢ်အကိးယမိၢ်လၢမိၢ်ဧါ လၢယမိၢ်တဟဲဒံးခါဒီး အဝဲတဲဝဲလၢသးကိးတဘူၣ်ဘၣ်မးနီၤ. သးကိးသးထးခိၣ်တဒူဒံးဘၣ်မးနီၤ. အဃိန့ၣ်ဒုးခဲ ယကကဲဒိနၢ်တၢ်ဂီၤမူဘျီ ယကမၢအကိးယၤန့ၣ်မးနီၤ. အဃိန့ၣ်အိၣ်ခိးကွၢ်လဲၤကွၢ် န့ၣ် မိၢ်နကဒ့ခါဘၣ်လီၤ. ကဒ့ခါဘၣ်မ့ၢ်အိၣ်လၢယဖိသၣ်ခါန့ၣ်, ဖိသၣ်ခါန့ၣ် ပှၤညီကုာ်လီၤမ့ၢ်အိၣ်လၢကီၢ်လၤတ့ဘျီဒီး ပလဲၤပိာ်လီၤဒီးဝၣ်ထီၣ်ဒူဒူ ပယီၢ်လီၤဝၣ်ထီၣ်ဒူခိၣ်ဘျီ ပယူၤလီၤပမ့ၣ်အူပူၤ, ဒ်ယူၤလီၤမ့ၣ်အူပူၤန့ၣ်, ဒ်ယူၤလီၤမ့ၣ်အူပူၤဘျီနဘျးဝဲ, ယူၤလီၤမ့ၣ်အူပူၤဘျီဒီး ဆိကမိၣ်လၢမ့ၣ်အူတအိၣ်ဘၣ်န့ၣ်, ပမ့ၣ်အူပသ့ၣ်ညါ, တၢ်န့ၣ်ပယီၢ်ဝၣ်ထီၣ်ဒူဘျီဒီး ပခီၣ်, ကဲဒၣ်, ခီၣ်တပျၢ်န့ၣ်, ခီၣ်တပျၢ်, ခီၣ်တပျၢ်ဝဲပယူၤလီၤမ့ၣ်အူပူၤ, ပယူၤလီၤမ့ၣ်အူပူၤဘျီဒီး ကဲဒၣ် လီၤတဘျီ, ပဖိသၣ်ခါ နယူၤလီၤလၢနကဒ့ခီ, ယူၤလီၤဒီဂၤလီၤ, ဒီဂၤဘၣ်ဒီဂၤ, ဘၣ်ဒီဂၤဘျီဒီး အလီၢ်အိၣ်တီၢ်ဝဲပထံၣ်န့ၢ်ခံတခါလၢပျၢၤပျၢၤ ခဲန့ၣ်ကပှၤကညီပဲပှၤလၢ အန့ၣ် မ့ၣ်ထံ, လၢဖးတံၢ်လၢန့ၣ်, လီၤတဘျီဒီဂၤ, ယူၤလီၤဒီဂၤ, မ်တဂၤလီၤ, ဖိသၣ်ခါ, နဟးလိာ်ကွဲ, ဂီၤခီပှၤကုာ်လီၤမ့ၣ်အူ ပှၤဆိမ့ၣ်အူယဲ, လီၤပလံၤကၠီၣ် လီၤပယူၤမ့ၣ် ယူၤလီၤဒီး ကဲဒၣ်အပူၤလီၢ်အဘျါကၠီမး ကဲဒၣ်အဘျါဘျီဒီး အလီၢ်အိၣ်တီၢ်ဝဲဒၣ်ဖဲဒၣ်တခါန့ၣ်, တၢ်န့ၣ်ကအိၣ်ယံၤလီၤ, လီၢ်အိၣ်တီၢ်ဖဲန့ၣ်တကွဲးလၢဖဲဖဲ နဟဲအိၣ်ဖဲမုၢ်ဂၤ, မ့ၢ်ကိးမိၢ်သ့, မိၢ်နဟဲအိၣ်ဖဲမုၢ်ဂၤတဲန့ၣ် တဲနမ့ၢ်သ့ဘၣ် နမ့ၢ်ကိးမိၢ် နဟဲအိၣ်ဖဲမုၢ်ဂၤန့ၣ်, တဲ ဒီးချ့သၢ, ကဲဒံးဘၣ်, နကဘၣ်, မိၢ်နဟဲအိၣ်ဖဲမုၢ်ဂၤဒီး, နမိၢ်တဲနၤ, တဲ, ကိး, မိၢ်နဟဲအိၣ်ဖဲမုၢ်ဂၤ, တဘၣ်ဖံးဘၣ်မၤ, အိၣ်လၢနခါလၢမၤမၤလၢဆိၣ်လၢ ဘၣ်ဒၣ်, ယကသံကွၢ်နၤ, နကိးယမိၢ်ဂၤ နထးခိၣ်ယီၢ်ယဲက့ၤနၤ, နကိးလၢမိၢ်နထးခိၣ်ယီၢ်ယဲဘၣ်လီၤ, နမိၢ်ကိးဒ်မိၢ်ကိးသးနၤ, ဟါ, နဟဲကိးထးခိၣ်ယီၢ်ယဲက့ၤ, နကမၤမိၢ်, တဲပှၤခံ, မိၢ် မိၢ်မိၢ်, လၢမုၢ်နီၢ်ဒၣ်အံၤ, ကဲနမံၤဝဲဟဲကိးနၤယဲနသးခုယၤ, နတူၢ်ဘၣ်ယၤလဲၣ် နတဲယၤကဲ, တူၢ်ဝဲ, အိၣ်သကိးအိၣ်လီၤမး, နအိၣ်လၢပှၤဘျီနဟးလၢလဲၣ်လီၤ, အမ့ၢ်ဘျီနသကိးအိၣ်လံန့ၣ်, ဘၣ်အံၤစ့လံ, မ့ၢ်တၢ်လၢအဂၤနသူၣ်ခုသးခုမးအိၣ်နီတမံၤဧါ, သးခုယၤလီၤ, ဘၣ်ခုဝဲ ဝဲဟဲအိၣ်လၢ, တၢ်အိၣ်ဒီးနၤ, နထံၣ်ဘၣ်တၢ်တဘျီယဲနသးတခု, အိၣ်လီၤမး, နဖီဒုးနမံၤဘၣ်တဘျီဘျီလၢ်, ဟါ, နီတဘျီဒံးဘၣ်, နဆိကမိၣ်နကဖီဒုးနမံၤဘၣ်တၢ်ယၤ, ဟါ, နဖီဒုးအီၣ်တၢ်မနုၤနဆိကမိၣ်ကၤ, လၢနမံၤပှၢ်တအီၣ်ဘၣ်ဒံးကီး လၢနစုလီၢ်ခီၣ်လီၤနီတဘျီဘၣ်န့ၣ် နကဖီဒုးအီၣ်တၢ်မနုၤ, မ့ၢ်, အဂၤမး ဒီးကသူယဲၢ်သ့ၣ်မ့ၢ်ဟါလၢတၢ်ဝဲအီၣ်ဃာ်ကိးဂၤဒဲး, မ့ၢ်ဝဲဒၣ်မးလီၤ, မ့ၢ်မုၢ်နီၢ်အံၤလၢ, မ့ၢ်, ဖီမ့ၢ်ဖီကသူ ဖီအီၣ်ကိး, ဒီးနတက့ၤကွဲဟးကီးနမံၤပှၢ်လဲၣ်နသဝီ, က့ၤတန့ၢ်ဒံး, လၢမ့ၢ်န့ၢ်ဟီ, မ့ၢ်န့ၢ်က့ၤဝဲက့ၤသကိးခဲလၢာ်, က့ၤသကိးခဲလၢာ်လီၤ, မ့ၢ်ဝဲ ဒီးနမံၤပှၤဟဲအိၣ်ကိးနၤ နသးခွံနီၤ, ဘၣ်ဒိဆါနကိးလၢမိၢ်တဘူၣ်ဘၣ်, နကိးထံၣ်မး, နကိးသးဒ် ဒီးမၤမူနီၢ်ယဲ လီၤဂာ်နတၢ်ပာ်ကဲတအိၣ်ဘၣ်, မၤမူနီၢ်ယဲ, ဒီးကွၢ်မဲာ်ကဲဖိ, ဒီးမၤမူနီၢ်, ပှၤဒိးန့ၢ်နၤတၢ်ဂီၤမူ နဆိန့ၣ်အံၤ န့ၣ်နဟးဒုးမၤကလံတၢ်ဘၣ်, ဒီးမၤကလံတၢ်သး မၤတၢ်မူတၢ်နီၤ, ကဲ, တကြူကြူမံလဲၣ်န့ၣ်နီၤ လၢဖံဖံအသးနါပှၢ်လီၤန့ၣ် မံမူတ့ၢ် ကဲ, ခဲဒုး, တခဲကဒုး ပဒိလိာ်ခိၣ်လိာ်ကွဲဆိတၢ်ဂီၤမူဒံးလီၤမးနီၤ, တၢ်ဂီၤမူနီၢ်ကီၢ်ဒီးယမိၢ်ဒီး, အယဲ, အဒဲမုၣ်ဒီးယၤဒီး ပကဒိက့ၤတၢ်ဂီၤမူလၢခံမးနီၤ, လၢတၢ်ဖီအီၣ်တ့ၤအီၣ်မ့ၢ်ဂ့ၤ တၢ်ဟးလိာ်ခိၣ်လိာ်ကွဲမ့ၢ်ဂ့ၤမးနီၤ, ဘၣ်မနုၤလဲၣ် ယမိၢ်ဒီး အဝဲန့ၣ် အိၣ်ဘၣ်လၢခိခိၣ်ဆၢကျါနီၤ, လၢခိဝ့ၢ်ပူၤဒုး တဃ့ၢ်ဘူးဟးဘူးညီနုၢ်က့ဘၣ်မးနီၤ, ဒီးလၢပူၤကွံာ်ဒုးဟးလိာ်ကွဲဒီး တဘျီတခီၣ်ဘၣ်မနုၤလဲၣ် ဃီလၢ တၢ်ဆူးတၢ်ဆါဖီခိၣ်မးနီၤ လၢညါဒုး, အဃိန့ၣ် လၢပဟးဆှၢထီၣ်ဆှၢလီၤ လၢဟးအိၣ်ကဟးသူၣ်သီ သူၣ်ဖှံသးညီယါန့ၣ်ဒုး တအိၣ်ယဲဘၣ်မးနီၤ, အဃိန့ၣ်ဒုး ခဲဒုး, ဖဲလီၤအိၣ်လၢအံၤဒုး ပဟးလိာ်ခိၣ်လိာ်ကွဲယီၤ တဘျီတခီၣ်ယဲမးနီၤ, အဃိန့ၣ်ဒုး အိၣ်ခိးကွၢ်လၢ်ဘၣ်က့ၤတၢ်ဂီၤမူဆူမဲာ်ညါဒုး ကဲပှၤဒါ, စံးဘျုးကီးပရံသးဖိလၢကွၢ်ဘၣ်နတၢ်ဂီၤမူခဲတစဲးဖိက့သၢ တၢ်ဘျုးတၢ်ဖှိၣ်ဒိၣ်မးလီၤ. ဝံၤလီၤမး, က့လံဒီး, ဒီးတဲမုာ်နီၢ်အံၤ တၢ်ဘျုးတၢ်ဖှိၣ်ဒိၣ်မးလီၤဒီး, ဒိၣ်, ဝံၤလီၤမး, လၢနကကွၢ်ပတၢ်ဂီၤမူ, နကဟံးဂံၢ်ဟံးဘါဝဲ, ခါဆူညါ, ဟံးဂံၢ်ဟံးဘါမ့ၢ်အါ, တၢ်ဘျုးတၢ်ဖှိၣ်ဒိၣ်မးလီၤ. ဘၣ်လံ. အိၣ်ခိးကွၢ်လၢ်တၢ်ဂီၤမူဆူမဲာ်ညါသ့ဒီး, အိၣ်ခိးကွၢ်လၢ်တၢ်ဂီၤမူဆူမဲာ်ညါအသီအသီန့ၣ်တက့ၢ်. တၢ်ဂီၤမူဆူမဲာ်ညါန့ၣ် နကဒိယၤလီၤ. သ့ၣ်ညါမးမး မ့ၢ်ဒိက့ၤကီးဒိယဲအံၤလီၤ တဆိကမိၣ်, ဒိလၢတၢ်ခံသၢဟဲကဲထီၣ်သး, တၢ်ခံသၢဟဲကဲထီၣ်သး, မ့ၢ်ဆိကမိၣ်ပာ်န့ၣ် မၤတဘၣ်, ကွၢ်တဲမုာ်ဘၣ်မး မၤတဲ ပှဲၤဆိလီၤနီၤ, နသးမံန့ၣ်မ့ၢ်ယၤ ယဒိနၤတၢ်ဂီၤမူပှဲၤ, ဒီးနမံၤပှၢ်တၢ်ဂီၤမူတၢတၢတယူၢ်ယဲယဲ, ဟါ, သးမံလၢ, ကိးဒီးမိၢ်ထံၣ်သ့မ့ၢ်, ဟါ, ကဲ bye bye ကဲသ့.